တၢ်ဆိကတၢၢ်ဒုး ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးလီၤ. တနံၤညါအံၤ ယသးခုဒိၣ်မး, ယသးခု စံးဘျုးကစၢ်ယွၤဒိၣ်မးလၢ န့ၢ်ဘၣ်တၢ်ဆၢကတီၢ်တၢ်ခွဲးဒ်သိးအံၤ လၢကဟဲဒီးဟ့ၣ်ခီဟ့ၣ်နီၤအိၣ်သကိး လိာ်သကိးပသးလၢကစၢ်အကလုၢ်ကထါတၢ်မ့ၢ်တၢ်တီ ဒီးလီၤဆီဒၣ်တၢ် မ့ၢ်တုၤလၢခရံာ်ဖိဟံၣ်ဖိဃီဖိအလါန့ၣ် ယသးခု ဒီးယမ့ၢ်န့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်န့ၣ် ယသးခုဒိၣ်ဒံး, မ့ၢ်ဂ့ၢ်ဒ်လဲၣ်, ပအိၣ်ဒီး ခရံာ်ဖိ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢကစၢ်ပာ်လီၤန့ၢ်ပှၤ, ပမ့ၢ်ဒၣ်တဒူၣ်ဃီတထၢဃီ, မ့မ့ၢ်လၢပတဲလၢပဟံၣ်ပဃီဒၣ်ဝဲဒုန့ၣ် ဘၣ်သ့ၣ်သ့ၣ် ပကမ့ၢ်တဒူၣ်တဒူၣ်, ဘၣ်ဆၣ်တုၤမ့ၢ်ပတဲလၢခရံာ်ဖိဟံၣ်ဖိဃီဖိန့ၣ် ယဲယနၢ်ပၢၢ်န့ၣ်မ့ၢ်ဒၣ်တခါလီၤ. ပမ့ၢ်ဒၣ်ဒူၣ်ဖိထၢဖိတဒူၣ်ဃီန့ၣ်လီၤ. အဃိဒီး တနံၤညါအံၤ လီၤဆီဒၣ်တၢ် ပအိၣ်ဒီးပခးတၢ် သရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်ဘၣ်တီခိၣ်ရိၣ်မဲဟံးန့ၢ်တၢ်ဆၢကတီၢ်, ဒီးယန့ၢ်ဘၣ်တၢ်အခွဲး လၢကဟ့ၣ်ခီဟ့ၣ်နီၤဘၣ်ကစၢ်အကလုၢ်ကထါ ဒီးတၢ်မၤအသးအီၤန့ၣ်ဒ်အံၤ, ပဝဲၢ်မုၣ်သရၣ်မုၣ်မုၢ်ဒါ, အဝဲဒၣ်တနံၤညါအံၤ ချုးန့ၢ်နံၤအိၣ်ဖျဲၣ်ဆၢက့ၤ, ပတဲလၢနံၤအိၣ်ဖျဲၣ်ဆၢက့ၤထူန့ၣ်, တၢ်နံၤအိၣ်ဖျဲၣ်ဆၢက့ၤ 50 ဝီတဝီ, နံၤအိၣ်ဖျဲၣ်ဆၢက့ၤထူ, ပကတဲလၢ golden birthday, golden birthday. စီၤတနံၤညါအံၤ အဝဲချုးန့ၢ်နံၤအိၣ်ဖျဲၣ်ဆၢက့ၤ 50 ဝီတဝီ, ဒီးသရၣ်မုၣ် ပဝဲၢ်မုၣ်သရၣ်မုၣ်မုၢ်ဒါဒီးယၤန့ၣ် ပအိၣ်ဒၣ်ဒ်ဒီပုၢ်ဒီဝဲၢ်, ယပာ်အီၤဒ်ယဝဲၢ်, အဝဲပာ်ယၤဒ်ပုၢ်တဂၤအသိး, ဒီးပဘၣ်ထွဲသကိးလိာ်ပသးဒီးမ့ၢ်တၢ်လၢအမုာ်လီၤ. အခဲအံၤတနံၤညါအံၤ အီကံ စ့ကညီတဘ့ၣ်လၢယကၤန့ၣ်မ့ၢ်ဒၣ်သရၣ်မုၣ်ဟ့ၣ်ယၤလီၤ. ယသ့ၣ်နီၣ်က့ၤ အဝဲဒၣ်အတၢ်အဲၣ်ယၤ ဒီးအတၢ်သးအိၣ်ယၤသ့ၣ်တဖၣ်, အဝဲလၢအပူၤကွံာ်န့ၣ် ကိးနံၤကိးနံၤ မ့ၢ်ဘၣ်လၢတၢ်ဆၢကတီၢ်တကတီၢ် လၢလါ January, လါ January န့ၣ် အဝဲဟ့ၣ်ယၤဒီးပသရၣ်ဒိၣ်, အဝဲခံဂၤန့ၣ်ပန့ၢ်ဘၣ်မၤမၤလီၤ. ဘၣ်ဆၣ် အခဲပတန့ၢ်ဘၣ်စ့ကညီ အိၣ်အံၤတဘျုးနံၣ်လံနီၤ, အိၣ်ခံနံၣ်သၢနံၣ်လံ, မ့ၢ်အသးပ့ၤနီၣ်အသးဧါ, မ့ၢ်ဒ်လဲၣ်တသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဂ့ၤ ပသ့ၣ်နီၣ်ထီၣ်က့ၤ ပတၢ်ဘၣ်ထွဲ, ဒီးမ့ၢ်တၢ်လၢအဂ့ၤ ဒီးမ့ၢ်တၢ်လၢအမုာ်, ပစံးဘျုးဘၣ် ပဝဲၢ်မုၣ်သရၣ်မုၣ်မုၢ်ဒါ, ဒီးပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤခိၣ်နၢ် ပှၤမၤသကိးတၢ် လၢအအဲၣ်ဘၣ် ပူၤဖိ ပပူၤ ပကတဲလၢပူၤဆံးသ့ၣ်တဖၣ်မး လၢပှၤမၤသကိးတၢ်သ့ၣ်တဖၣ်အဃိဒီး မ့ၢ်တၢ်သးခု အအံၤစ့ၢ်ကီးမ့ၢ်ဒၣ် ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအတၢ်မ့ၢ်တၢ်အကျါတမံၤ လၢပပလၢၢ်ဘၣ်လၢပတၢ်လဲၤခီဖျိအပူၤန့ၣ်လီၤ. တနံၤညါအံၤဒုးပကမၤဒၣ် ဒူၣ်ဖိထၢဖိတၢ်လဲၤခီဖျိအါအါ, ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပကတဲ, ပကမၤသးခုလိာ်သကိးပသး, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးကပာ်ဝဲဒၣ်. အဃိဒီး တနံၤညါအံၤ တၢ်ဂ့ၢ်လၢပကမၤလိသကိးန့ၣ်မ့ၢ်ဒၣ် ခရံာ်ဖိအဟံၣ်အဃီန့ၣ်လီၤ. ခရံာ်ဖိအဟံၣ်အဃီလီၤ. ပှၤကွဲးဝဲဒၣ် code သ့ၣ်တဖၣ် လၢဘၣ်ဃးဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအဂ့ၢ်အကျိၤ code သ့ၣ်တဖၣ်အိၣ်အါမး. အကျါန့ၣ် ယဖးဘၣ်တၢ်ဂ့ၢ်ဖိတခါလၢတဲဝဲဒၣ် တၢ်လၢဟံၣ်ဃီန့ၣ် လီၤဂာ်ဒ်သ့ၣ်တထူၣ် အိၣ်ဒီးအဒ့အဖီသ့ၣ်တဖၣ်, အိၣ်ဒီးအလၣ်သ့ၣ်တဖၣ်, ကအိၣ်ဝဲဒၣ်အမျိုးမျိုးလီၤ. ဒ့တနီၤကထီ, ဒ့တနီၤကဖုၣ်, ဒ့တနီၤအလၣ်ကအါ, ဒ့တနီၤန့ၣ် ကအိၣ်ဒီးအလၣ်လၢလီၤညွံလီၤဘဲ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဂံၢ်အခိၣ်သ့ၣ်န့ၣ်မ့ၢ်ဒၣ်တထံၣ်ဃီန့ၣ်လီၤ. အဂံၢ်န့ၣ်အိၣ်ဒၣ်တဘိလီၤ. အလၣ်သ့ၣ်တဖၣ်ကအိၣ်အမျိုးမျိုး, အဒ့သ့ၣ်တဖၣ်ကအိၣ်အမျိုးမျိုး, ဘၣ်ဆၣ်သနာ်က့ဒီး တၢ်အဂံၢ်ထံးလၢအမ့ၢ်အဂံၢ်န့ၣ် မ့ၢ်ဒၣ်တခါန့ၣ်လီၤ. ဒီးတၢ်ကွဲးအိၣ်ဝဲအသီတခါန့ၣ် တဲဝဲဒၣ် Family is where life begins and love never ends. တၢ်လၢဟံၣ်ဖိဃီဖိစံးတၢ်န့ၣ် မ့ၢ်ဝဲဒၣ်တၢ်အိၣ်မူစးထီၣ်အသးအလီၢ်, ဒီးတၢ်အဲၣ်တကတၢၢ်ဝဲဒၣ်နီတဘျီဘၣ်. အဃိတနံၤညါအံၤ ပဝဲလၢပမ့ၢ်ဝဲဒၣ် ပှၤကူပှၤကညီသ့ၣ်တဖၣ်အံၤ ပအိၣ်ဒီးပဒူၣ်ဖိထၢဖိဒၣ်ဝဲ လၢကစၢ်ပာ်လီၤန့ၢ်ပှၤ, ပတၢ်အိၣ်မူစးထီၣ်ဒၣ်လၢဟံၣ်ဃီလီၤ. ဒီးတၢ်အဲၣ်တဘၣ်ကတၢၢ်ဝဲဒၣ်နီတဘျီ လၢပတၢ်အိၣ်မူအပူၤန့ၣ်ဘၣ်. အဃိဒီး ပကမၤလိသကိးတၢ်နီၤဖးဖိသၢဘီလီၤ. ဒ်လာ်အံၤအသိးန့ၣ်လီၤ. တၢ်ဂ့ၢ်တၢတဘီန့ၣ် တၢ်လၢ ပတဲလၢခရံာ်ဖိအဟံၣ်အဃီ, တၢ်လၢခရံာ်ဖိအဟံၣ်အဃီအ signature တခါ ကဘၣ်မ့ၢ်ဝဲဒၣ် တၢ်အဲၣ်န့ၣ်လီၤ. တၢ်အဲၣ်န့ၣ်လီၤ. တုၤမ့ၢ်ပတဲလၢကစၢ်ယွၤ, ပတဲလၢကစၢ်ယွၤလံန့ၣ် ပထံၣ်တွဲဒီးကစၢ်ယွၤအ signature လၢအမ့ၢ်ဝဲဒၣ်တၢ်အဲၣ်န့ၣ်လီၤ. ဒ်န့ၣ်အသိးအဒိန့ၣ် အခဲအံၤပကတဲလၢ ကဲ ပမ့ၢ်တဲလၢပဝဲမူသရၣ်မုၣ်ဆၣ်လါမုၣ်စ့ၢ်ဒီး ပတွဲထံၣ်အီၤလၢတၢ်မနုၤလဲၣ်, ပတွဲထံၣ်အီၤလၢထါ, ထါန့ၣ်မ့ၢ်ဝဲဒၣ်အဝဲအ signature လီၤ. အဒိန့ၣ် ခဲအံၤပကတဲလၢပသရၣ်ဒိၣ်, ပသရၣ်ဒိၣ်န့ၣ် ပကတွဲထံၣ်အီၤလၢတၢ်မနုၤလဲၣ်, လၢတၢ်သ့ကွဲးတၢ်သးဝံၣ်ဧါ, သရၣ်ထုးဒီးတၢ်သးဝံၣ်သ့ၣ်တဖၣ် ပသးဝံၣ်အီၤမုာ်ပျီၤ, အမ့ၢ်ဝဲဒၣ် signature ဖိသ့ၣ်တဖၣ် တဒ်သိးလိာ်သးဘၣ်, တဂၤဒီးတဂၤ talent signature သ့ၣ်တဖၣ် တဒ်သိးလိာ်သးဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ တုၤမ့ၢ်ပတဲလၢ ခရံာ်ဖိဟံၣ်အဃီန့ၣ် အ signature တခါလၢကဘၣ်ဒ်သိးလိာ်အသး ဒီးကဘၣ်အိၣ်ဝဲဒၣ်ဖျိဖျိဖျါဖျါန့ၣ်မ့ၢ်ဝဲဒၣ် တၢ်အဲၣ်န့ၣ်လီၤ. တၢ်အဲၣ်န့ၣ်လီၤ. တနံၤညါအံၤလၢတၢ်အဲၣ်အဖီလာ်န့ၣ် အိၣ်ဒီးတၢ်ဂ့ၢ်တၢ်ခၢအါမးန့ၣ်လီၤ. ယသ့ၣ်နီၣ်ထီၣ်က့ၤ ယသရၣ်မုၣ်ဒီးယၤန့ၣ် ပဝဲန့ၣ်ပအီၣ်တၢ် တဒ်သိးဘၣ်. ယဲယၤန့ၣ် ယတအီၣ်နါစိၤတၢ်ကဲၣ်ဆိးဘၣ်. ဒ်သိးထီၣ်ညၣ်ယတအီၣ်ဘၣ်, ထိၣ်ဒ့ၣ်တံၤတုၤ, ဒ်န့ၣ်စ့ၢ်ညၣ်အိ, ဒီးငတလဲဒိ, ညၣ်ဒ်န့ၣ်သ့ၣ် ညၣ်ကိၢ် ညၣ်ကဒိသ့ၣ်တဖၣ်ယတအီၣ်ဘၣ်. အဝဲန့ၣ် ကယဲၢ်မ့ၢ် အဃိသတး ယတဲယသရၣ်မုၣ်, တၢ်လၢ သရၣ်မုၣ်မူလ့န့ၣ် အဝဲန့ၣ်အီၣ်တၢ်ခဲလၢာ်လီၤ. ဒီးတၢ်လၢတအီၣ်ဝဲသ့ၣ်တဖၣ် မ့မ့ၢ်လၢတၢ်အစွဲအစွမ်းအကျါန့ၣ် တအီၣ်ဝဲဒၣ်ထီကလဲာ်တခါလီၤ. အဂၤန့ၣ်အီၣ်ဝဲခဲလၢာ်လီၤ. မ့မ့ၢ်လၢတၢ်ယူၢ်လၢမူခိၣ်န့ၣ် တၢ်လၢတအီၣ်ဝဲန့ၣ်အိၣ်ဒၣ်ကဘီယူၤလီၤ. တၢ်အဂၤအီၣ်ဝဲခဲလၢာ်လီၤ. မ့မ့ၢ်လၢ ပကတဲလၢတၢ်ခီၣ်ခံခီန့ၣ် တအီၣ်ဒၣ်ပှၤကညီအညၣ်လီၤ. တၢ်အဂၤအညၣ်အီၣ်ခဲလၢာ်လီၤ. ဒီးပမ့ၢ်ကွၢ်ဒီးလၢတၢ်ဖံးတၢ်ညၣ်လၢ ပကတဲလၢအီၣ်ဝဲသ့ၣ်တဖၣ်မ့ၢ်နီၤ, တၢ်ဖံးတၢ်ညၣ်အကျါန့ၣ် တၢ်လၢအတအီၣ်ဝဲန့ၣ်အိၣ်ဒၣ်တၢ်ကံးညာ်တခါလီၤ. တၢ်အဂၤန့ၣ်အီၣ်ဝဲတၢ်ညၣ် ယထံၣ်လၢအဝဲအီၣ်ဝဲအီ, ယတဲအီၤတၢ်တခါအံၤန့ၣ် ကစၢ်ယွၤပာ်ဖှိၣ်ပှၤလီၤဆီ, တဒ်သိးလိာ်အသးဘၣ်. ပအီၣ်တၢ် ပကတဲလၢ ပတၢ်အီၣ်တၢ်အီသ့ၣ်တဖၣ် တဒ်သိးလိာ်အသးဘၣ်. လၢတၢ်သ့ၣ်တဖၣ်အံၤအဖီခိၣ် ပမ့ၢ်တအိၣ်ဒီးတၢ်အဲၣ်တၢ်ကွံ, ပမ့ၢ်တအိၣ်ဒီးတၢ်နၢ်ပၢၢ်လိာ်အသး အတၢ်သ့ၣ်တဖၣ်အံၤန့ၣ် တနံၤညါအံၤ ပတဲလၢ ပကအိၣ်ဒီးတၢ်အဲၣ်တၢ်ကွံ ပဟံၣ်ကမုာ်ထီၣ်အဂီၢ်န့ၣ် တမ့ၢ်တၢ်လၢအညီဘၣ်. အဃိတၢ်တခါအံၤ ပဘၣ်ပာ်သူၣ်ပာ်သးက့ၤ တၢ်အဲၣ်, တၢ်အဲၣ်အဖီလာ်န့ၣ် အိၣ်ဒီးတၢ်နၢ်ပၢၢ်လိာ်အသး, တၢ်လဲၤလၢညါလိာ်အသး, တၢ်ဝံသးစူၤလိာ်အသး, တဂၤဒီးတဂၤ ပကတဲလၢတၢ်ဟ့ၣ်ကူၣ်ဟ့ၣ်ဖးလိာ်အသး, တၢ်အဲၣ်အခိၣ်တီအဖီလာ်န့ၣ် မ့ၢ်တၢ်လၢအလဲၢ်ဒိၣ်မး. အဃိဒီး ပကဘၣ်ပာ်သူၣ်ပာ်သးက့ၤ တနံၤညါအံၤ တုၤမ့ၢ်ပတဲလၢခရံာ်ဖိအဟံၣ်အဃီန့ၣ် ပှၤထံၣ်ပှၤတဘျီဃီန့ၣ် ပှၤသ့ၣ်ညါပှၤလၢ တၢ်လၢခရံာ်ဖိ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်အဲၣ်တၢ်ကွံ, ပှၤထံၣ်ပှၤဒ်န့ၣ် ပှၤသ့ၣ်ညါပှၤန့ၣ် အဃိဒီး တနံၤညါပဘၣ်ပာ်သူၣ်ပာ်သးက့ၤ လၢပတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. ကလံးဝါအတၢ်ကတိၤအိၣ်ဝဲတခါ တဲဝဲဒၣ်တၢ်လၢတၢ်အဲၣ်န့ၣ် တမ့ၢ်လၢပကတဲအီၤလၢ how much I love you, ယအဲၣ်နၤလီၤ, ယအဲၣ်ပသံးနၤလီၤ, ယအဲၣ်နၤလၢယသးဒီတဖျၢၣ်ညါ, တမ့ၢ်ဒ်န့ၣ်ဘၣ်. ပကဘၣ် prove, ပကဘၣ်သက်သေပြ, ပကဘၣ်မၤပြအီၤ တၢ်လၢ ပကတဲလၢတၢ်အဲၣ်န့ၣ်, ယအဲၣ်နၤထဲအံၤလီၤ, ယအဲၣ်နၤဖးဒိၣ်ကံညါန့ၣ် တမ့ၢ်လၢပကဘၣ်တဲလၢပထးခိၣ်ဘၣ်, ပကဘၣ်မၤပြအီၤ, ပကဘၣ်ဒုးနဲၣ်အီၤလၢပတၢ်ဟူးတၢ်ဂဲၤ, ဒီးပကဘၣ်ပာ်ဖျါအီၤ ခီဖျိလၢတၢ်အုၣ်သးသ့ၣ်တဖၣ်, ပကဘၣ်သက်သေပြ ပှၤလၢပအဲၣ်အီၤတဂၤလၢယအဲၣ်နၤကြောင်းန့ၣ်လီၤ. တၢ်တဲဝဲဒၣ်ပှၤဒီတၢ်အဲၣ်တီအိၣ်ဝဲဒၣ်ခံဂၤ, ပှၤဒီတၢ်အဲၣ်တီခံဂၤန့ၣ် အပိာ်မုၣ်တဂၤန့ၣ် အဝဲအမဲာ်ချံတထံၣ်တၢ်ဘၣ်. မ့မ့ၢ်လၢအပိာ်ခွါတဂၤန့ၣ် အဝဲမဲာ်ချံထံၣ်တၢ်, ဒီးအဝဲသ့ၣ်ခံဂၤန့ၣ်သ့အဲၣ်လိာ်အသးလီၤ. ပိာ်မုၣ်ဖိန့ၣ် ဘၣ်တနံၤန့ၣ် အဝဲဒၣ်ဖဲလဲၤဒိးပျးအမဲာ်ချံအခါန့ၣ် ကသံၣ်သရၣ်တဲအီၤ, နမဲာ်ချံဒုန့ၣ် ပှၤလၢအဟ့ၣ်မၤဘူၣ်ဝဲဒၣ် မျက်ကြည်လွှာမ့ၢ်အိၣ်ဒုန့ၣ် နမဲာ်ထံၣ်ထီၣ်က့ၤတၢ်ကသ့ဝဲန့ၣ်လီၤ. ဖဲန့ၣ်န့ၣ် ပိာ်မုၣ်ဖိတဂၤအံၤန့ၣ် အဝဲဒၣ်ဆိကမိၣ်ထီၣ်တၢ်အါမး, အိၣ်ဒီးတၢ်ဆိကမိၣ်အါမး လၢကမၤန့ၢ် မျက်ကြည်လွှာဒ်လဲၣ်. ဆိကမိၣ်ဝဲတဘၣ်ဘၣ်. ဖဲန့ၣ်န့ၣ် လၢအတၢ်အဲၣ်တီလၢအမ့ၢ်ဝဲဒၣ် အပိာ်ခွါဖိတဂၤအံၤန့ၣ် ဖဲလၢကသံၣ်သရၣ်တဲအီၤဒ်န့ၣ်ဝံၤအလီၢ်ခံန့ၣ် အဝဲဒၣ်သ့ၣ်ညါဝဲ ဒီးဟ့ၣ်မၤဘူၣ်လီၤဝဲဒၣ်အမျက်ကြည်လွှာဆူပိာ်မုၣ်ဖိအအိၣ်, ဒီးဖဲန့ၣ်န့ၣ် ပမ့ၢ်ဘၣ်တဲလၢအဖုၣ်န့ၣ် ပိာ်မုၣ်ဖိ ကွဲးမဲာ်ချံ ဒီးမၤန့ၢ်ဝဲဒၣ်မျက်စိလွှာ ဒီးလၢခံကတၢၢ်န့ၣ်ဒီး အဝဲဃဲၤလီၤဝဲဒၣ် ပကတဲလၢအပတံသ့ၣ်တဖၣ် ဒီးတၢ်ကွဲးတၢ်ကၤတၢ်ခဲလၢာ်ခဲဆ့ဝံၤဒီး အဝဲအိးထီၣ်အမဲာ်ချံကယီကယီဒီးထံၣ်ထီၣ်က့ၤဝဲဒၣ်တၢ်ကပီၤ ဒီးထံၣ်ဝဲဒၣ်ပှၤတဂၤတဂၤ အကျါန့ၣ် အဝဲတထံၣ်ဘၣ်ဝဲဒၣ်အတၢ်အဲၣ်တီဘၣ်နီၤ, တထံၣ်ဘၣ်ဝဲဒၣ်အတၢ်အဲၣ်တီဘၣ်. ဖဲန့ၣ်န့ၣ် အဝဲသးဖျိး, အသးဖျိး, အသးဒိၣ်တဖျၢၣ်အံၤဟဲဆူၣ်ထီၣ်ဝဲဒၣ်, ဒီးဖဲန့ၣ်န့ၣ် တဲဝဲဒၣ် ယကွဲးယကၤယမဲာ်ချံဒီး ဘၣ်မနုၤအဃိသတး ယတၢ်အဲၣ်တီတဂၤအံၤတအိၣ်လၢယကပၤလဲၣ်. အဝဲတဲဝဲဒၣ်လၢသးအဲၣ်ယၤ ဘၣ်ဆၣ်သနာ်က့ဒီးအခဲအံၤ ဘၣ်မနုၤအဃိသတးတအိၣ်လၢယကပၤလဲၣ်. ဖဲန့ၣ်န့ၣ် အဝဲဒၣ်လၢခံက့ၤန့ၣ်ဒီး ပာ်တ့ၢ်ကွံာ်ဝဲဒၣ်အတၢ်အဲၣ်တီတဂၤအံၤ ဒီး ပာ်အဲၣ်တီက့ၤလၢတၢ်အဲၣ်တီအသီတဂၤ. ဖဲန့ၣ်န့ၣ် ဘၣ်တနံၤ ပှၤဆှၢလီၤလံာ်တဘ့ၣ်, ပှၤဆှၢလီၤလံာ်တဘ့ၣ်ဆူပိာ်မုၣ်ဖိတဂၤအံၤအအိၣ်ဒီး ဖဲန့ၣ်န့ၣ် တၢ်ကွဲးဖိတခါန့ၣ် တဲဝဲဒၣ် just take care of my eyes. ပိာ်မုၣ်ဖိတဂၤအံၤ အတၢ်အဲၣ်တီအဝဲဒၣ်ကွဲးလီၤန့ၢ်အီၤလံာ်တဘ့ၣ် တဲဝဲဒၣ် just take care of my eyes. ပာ်သူၣ်ပာ်သး ဒီးကွၢ်ထွဲ မဲာ်ချံဖိခံတိာ်အံၤ ဂ့ၤဂ့ၤဘၣ်ဘၣ်တက့ၢ်. စီၤတၢ်ကတိၤဖိမ့ၢ်ဒၣ်တၢ်ယိယိဖိလီၤ. တၢ်အဲၣ်န့ၣ် ပကတဲလၢယအဲၣ်နၤ, ယအဲၣ်ပသ့ၣ်နၤလီၤထဲန့ၣ်, တနံၤညါအံၤ ပမ့မ့ၢ်ပှၤသ့ၣ်တဖၣ်လၢပာ်ဖျါထီၣ်ပတၢ်အဲၣ်တၢ်ကွံ လၢပဟံၣ်ဖိဃီဖိဒူၣ်ဖိထၢဖိ ပဝဲတဂၤတဂၤ ပမ့ၢ်ပာ်ဖျါထီၣ်လိာ်ပသးလၢတၢ်အဲၣ်တၢ်အပျီထဲ ကျွန်တော်တို့ အလုပ်နဲ့ သက်သေပြလို့ရှိရင် ပိုပြီးတော့မှ ပြည့်စုံတယ်ပေါ့နော်။ မ့ၢ်တၢ်တခါလၢအလၢပှဲၤဒိၣ်နီၢ်မးန့ၣ်လီၤ. ကစၢ်ခရံာ်စ့ၢ်ကီးတဲဝဲဒၣ် သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်. Just take care of my ပကတဲလၢ commandment မ့ၢ်. If you love me, keep my commandment. သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်. တနံၤညါအံၤ ပတဲလၢပအဲၣ်ကစၢ်ယွၤ, ပမ့ၢ်တဲလၢပအဲၣ်ကစၢ်ယွၤန့ၣ် တခီပၤန့ၣ် ပကဘၣ်တိၢ်န့ၢ်အတၢ်မၤလိာ်. ပတဲလၢပအဲၣ်ကစၢ်ယွၤဘၣ်ဆၣ် တခီပၤ ပမ့တမ့ၢ်ပှၤသ့ၣ်တဖၣ်လၢအတိၢ်န့ၢ်ကစၢ်ယွၤအတၢ်မၤလိာ်န့ၣ် ပစံးလၢပအဲၣ်ပကစၢ်ယွၤတသ့ဒံးဘၣ်န့ၣ်လီၤ. အဃိဒီးတၢ်အဲၣ် မ့ၢ် signature တခါ လၢခရံာ်ဖိအဟံၣ်အဃီ, လၢခရံာ်ဖိအဒူၣ်ဖိထၢဖိသ့ၣ်တဖၣ်အသိးအကျါန့ၣ်လီၤ. ဒီးယတဲဝံၤတလီၢ်လီၢ်လီၤ. ဒီးဘၣ်တဘျီ ယက့ၤဆူတၢ်အိၣ်တၢ်ဆိး ယသရၣ်မုၣ်အတၢ်အိၣ်တၢ်ဆိးလီၢ်လၢ မြောင်းမြ ဒီးယဲယၤယမ့ၢ်ဟးအီၤန့ၣ် ယတဲလၢယအဲၣ်ဒိးဟးဒ်သိး သရၣ်သမါလိၤလိၤ, ဒ်သိးမင်းသားလိၤလိၤမ့ၢ်နီၤ, ပတအဲၣ်ဒိးဟး ပတအဲၣ်ဒိးဟးနါစံၣ်နါစိၤဒ်န့ၣ်ဘၣ်. ပမ့ၢ်ဟးလၢတၢ်လီၢ်အယံၤ ပမ့ၢ်ဟးလၢပှၤဂၤအကျါန့ၣ် ပဟးဒၣ် smart smart မ့ၢ်နီၤ. တၢ်ပသရၣ်ဒိၣ်န့ၣ် အိၣ်မူပျၢ်ဝဲ smart smart အဝဲဝဲန့ၣ် ပဟးဒၣ် smart smart, ယမၤဒီးဖျီၣ်ခံထီခီၣ် ဘိဖနၣ် ခီၣ်ဖံးရှူ မၤဒီးအီကံစုထီ, ဒီးအဖီခိၣ်န့ၣ် ယဒီဟးမဲာ်မး, ယဒီဟးမဲာ်ဒီဒီး ပမ့ၢ်တဲလၢအဖုၣ်န့ၣ် ပလဲၤတၢ်က့ၤတၢ်ဝံၤဒီး ပဟဲက့ၤလၢ မြောင်းမြ ဒီးတုၤလၢဝ့ၢ်တကူၣ် ဖိအီၤန့ၣ်အိၣ်ခံဂၤ, ယသရၣ်မုၣ်စိာ်ဟးဝဲတဂၤ, ဒီးတွံၢ်ဝဲတဂၤ, ခံဂၤ. ထၢၣ်အီၤန့ၣ် တၢ်လၢနက့ၤလၢသဝီန့ၣ် အဝဲပှၤသ့အဲၣ်ဘၣ်နၤလီၤ. တဲလဲၣ် ဖိမုၣ်ဖိခွါဟဲက့ၤ, ပကဆှၢလီၤဒီးအီၤ တၢ်အီၣ်တၢ်အီသ့ၣ်တဖၣ်, ဖဲန့ၣ်န့ၣ် တၢ်လၢ ဒေသထွက် သ့ၣ်တဖၣ်, သကွံသး, ဒိခိၣ်သး, မိၢ်ဟဲသး, ဒီးကိၣ်မ့ၢ်, တၢ်တဘျုးမျိုးညါဝဲ, ဒီးပလဲၤအခါန့ၣ် ပဘၣ်လဲၤစိာ်ထၢၣ်ခံဖျၢၣ်, ယဲယၤန့ၣ်စိာ်, ယဲယၤန့ၣ်စိာ်တၢ်မၤမၤလီၤ. စိာ်ထၢၣ်ခံဖျၢၣ်, ယသရၣ်မုၣ်န့ၣ်အိၣ်ဒီးအဖိခံဂၤ, မ့မ့ၢ်လၢဟဲက့ၤအီၤန့ၣ် ခံဖျၢၣ်တကးဘၣ်, ခံဖျၢၣ်အပျ့ၤန့ၣ် အါထီၣ်ဝဲဒၣ် ပံၤနၤအ့ခံဖျၢၣ်, ဝ့ၢ်, တၢ်တခါအံၤမ့ၢ်ဘၣ်မၤဒ်လဲၣ်, ဆိကမိၣ်တဘၣ်. ဒီးယစံၣ်လီၤလၢသိလ့ၣ်အဖီခိၣ်, ယစံၣ်လီၤလၢသိလ့ၣ်အဖီခိၣ်ဒီး သရၣ်မုၣ်, ဒီးအဝဲအဖိခံဂၤန့ၣ် လဲၤနီၤ, စိာ်ဒီးကၢၤဒီးသဒၢမုၣ်ဒီး စိာ်ဒီးဝဲဆဲဖိတဖျၢၣ်ဒီးဟး, ယအိၣ်တ့ၢ်လၢတၢ်ဘိၣ်လွံၢ်ဘိၣ်ဂၤ, ယစ့ယစ့ ယကွၢ်လီၤယသးအီၤ, ယကွၢ်လီၤသးမ့ၢ်ယဘၣ်ငါပှၤယီၣ်တၢ်, မ့တမ့ၢ်ယဘၣ်ယီၣ်တၢ်ယကစၢ်, ယကွၢ်လီၤယသးဒီး ယမ့ၢ်ယီၣ်တၢ်ဒီး ပကူပကၤဒ်ဒီးမ့ၢ်ပယီၣ်တၢ်ဒီး အဆင်ကပြေတမံၤ, ယဆိကမိၣ်တၢ်အမျိုးမျိုး, ယဆိကမိၣ်အဖၢန့ၣ် ယက့ၤကွၢ်လီၤလၢယစုယထံၣ်လၢပသံးတဘိ အလၢ်လၢ်, ပသံးတဘိဒုးသ့ၣ်နီၣ်ထီၣ်က့ၤယၤမး, ဒုးသ့ၣ်နီၣ် နတမ့ၢ်လၢပှၤတခါန့ၣ်ဘၣ်, နမ့ၢ်ပၢ်, နဘၣ်ဆၢထၢၣ်လၢပၢ်လီၢ်, နဘၣ်မၤလီၤ. ဖဲန့ၣ်ယယီၣ်ဒီးပံၤနၤအ့ခံထၢၣ်, ယယီၣ်ဒီး ယလဲၤပာ်တဘျီ, ယဟဲစိာ်ဒီး အဝဲထၢၣ်ခံထၢၣ် ယလဲၤပာ်ဒီးတဘျီ အါနီၤ တၢ်ဘှံးတၢ်တီၤယသး ဘၣ်ဆၣ်သနာ်က့ဒီး ထံၣ်ဘၣ်လၢ သးတမံၤလၢအိၣ်ဒီးတၢ်အဲၣ် ဟံၣ်ဖိဃီဖိအဃိဒီး အတၢ်သ့ၣ်တဖၣ်အံၤ ပမၤပျီၣ်မး ပကွၢ်လီၤပသးဒီး ပသးကညီၤလီၤပသး ဘၣ်ဆၣ်သနာ်က့ဒီး ပမၤတဘၣ်ဘၣ် ဘၣ်မၤလီၤ ဘၣ်မၤလီၤ. တၢ်တခါအံၤစ့ၢ်ကီး ထံၣ်ဘၣ်လၢမ့ၢ်ဒၣ် ပကတဲလၢတၢ်အဲၣ် တၢ်အဲၣ်ဆံးဆံးဖိဒၣ်လဲာ် ကဲထီၣ်က့ၤဝဲဒၣ် မုၢ်တနံၤန့ၣ် ကဲထီၣ်က့ၤဝဲဒၣ်တၢ်သးခုလၢပဂီၢ်သ့ အဃိဒီးပဘၣ်ပာ်သူၣ်ပာ်သးစ့ၢ်ကီးလၢ တနံၤညါအံၤ ဒူၣ်ဖိထၢဖိ ပဝဲတဂၤဒီးတဂၤ ပကအိၣ်ဒီးတၢ်အဲၣ်လီၤကွံလီၤပသးန့ၣ်လီၤ. ယဲယသရၣ်မုၣ်န့ၣ် အါတက့ၢ်န့ၣ် ယမ့ၢ်ဟးန့ၣ် အဝဲတကဲဘၣ်. အဝဲဒၣ် အဲၣ်ဒိးတဲမ့ၢ်ဒၣ် တၢ်ဂ့ၢ်တၢ်ကျိၤမ့ၢ်တအိၣ်မး တၢ်ဂ့ၢ်တၢ်ကျိၤမ့ၢ်တအိၣ်န့ၣ် အဲၣ်ဒိးတဲမ့ၢ်ယအိၣ်ဒၣ်လၢဟံၣ် အိၣ်လၢအကပၤ မ့တမ့ၢ်ဒီးအိၣ်လၢဖိအကပၤ တိစၢၤမၤစၢၤလိာ်သကိးပသးမး ဒ်ခရံာ်ဖိဟံၣ်ဖိဃီဖိအသိး ပကဘၣ်မၤစၢၤလိာ်သကိးပသး. ဘၣ်ဆၣ်သနာ်က့ တဘျီဘျီန့ၣ် တဘျီဘျီန့ၣ် ပှၤဆဲးယၤ phone သ့ၣ်တဖၣ်အိၣ်မး လၢအကျါန့ၣ် လီၤဆီဒၣ်တၢ် ပသရၣ်ဒိၣ်မ့ၢ်ဆဲးယၤ phone န့ၣ် ယဲယတၢ်တၢ် ယမ့ၢ်ကတိၤ phone န့ၣ် ယတအိးဒီး phone speaker ဘၣ်. ဘၣ်ဆၣ်သရၣ်ဒိၣ်မ့ၢ်ဆဲးယၤ phone န့ၣ် ယသ့ၣ်ညါလံ ယသ့ၣ်ညါလံ. သရၣ်ဒိၣ်န့ၣ် အဝဲ ကဟ့ၣ်ယၤတၢ်တခါခါဧါ, မ့တမ့ၢ် လၢတၢ်သးခုကစီၣ်တၢ်ဖံးတၢ်မၤအဂီၢ် တၢ်ဂ့ၢ်အိၣ်ထီၣ်တခါခါလၢပကဘၣ်မၤသကိးဧါ. ခံခါတခါခါလီၤ. သရၣ်ဒိၣ်အဝဲတကိးယၤ phone နါစိၤဘၣ်. မ့ၢ်ကိးန့ၣ်အိၣ်ဒၣ်လၢတၢ်သးခုကစီၣ်တၢ်မၤ ဒီးကဟ့ၣ်ယၤတၢ်တခါခါလီၤ. ဒ်န့ၣ်လီၤ. တဘျီဘျီယအိၣ်န့ၣ် ယအိၣ်လၢယဖိ ခံဂၤန့ၣ် တဘျီတၢ်ကၢၣ်ပသ့ယသးလီၤ. ယအဲၣ်ဒိးဟးထီၣ်ပသ့တၢ်ချၢ, ယအဲၣ်ဒိးဟးထီၣ်တၢ်ချၢ ယမၤတဘၣ်, ယမၤတအိၣ်တဘျီ သရၣ်ဒိၣ်ကိးလီၤယၤ phone ယသးခုတကျုာ်နၤ, ယထံၣ်သရၣ်ဒိၣ် phone ယသးခုတကျုာ်နၤ, ယလဲၤလၢယသရၣ်မုၣ်ကပၤ ယအိးဒီး speaker ယအိးဒီးယကတိၤတၢ်ဖးဒိၣ်ယိာ်လီၤ. တဲသရၣ်ဒိၣ်သုကွၢ်ယၤ ညီလ့ နမၤချုးဘၣ်, ချုးသရၣ် ယချုး, အခဲအံၤယတမၤနီတဘၣ် ယချုးလီၤ. မ့ၢ်တဲဟဲထီၣ်လၢဖံတဘျီဘၣ် ပကမၤတၢ်မနုၤ ယကဟဲထီၣ်အခဲအံၤလီၤနီၤသရၣ်, ယကဟဲထီၣ်အခဲအံၤလီၤ. ယဒိးဒီး ဆိုင်ကယ် တဘျီဃီ ယတဲအီၤ သရၣ်ဒိၣ်မၢလီၤယၤ ယကလဲၤ ကတံာ်တာ်ထဲလဲၣ်ဝံၤတသ့ၣ်ညါဒံးဘၣ်, ယကလဲၤ ယသးခုတကျုာ်နၤ လၢ ပကတဲလၢတဘျီဘျီမး တၢ်သ့ၣ်တဖၣ်အံၤစ့ၢ်ကီး ကဲထီၣ်က့ၤတၢ်သးခုမး, ကဲထီၣ်က့ၤတၢ်သးမုာ် လၢပဒူၣ်ဖိထၢဖိသ့ၣ်တဖၣ်အဂီၢ် ခီဖျိလၢပအိၣ်ဒီးတၢ်အဲၣ် အတၢ်နၢ်ပၢၢ်လိာ်သးသ့ၣ်တဖၣ်အဃိန့ၣ်လီၤ. အဃိဒီးတၢ်ဂ့ၢ်ဖိတၢတဘီန့ၣ် သိၣ်လိပှၤလၢတၢ်အဲၣ်လီၤ. ဒူၣ်ဖိထၢဖိသ့ၣ်တဖၣ် တဂၤဒီးတဂၤဘၣ်အိၣ်ဒီးတၢ်အဲၣ်. အခဲအံၤ ခရံာ်တၢ်အိၣ်ဖှိၣ်စ့ၢ်ကီး မ့ၢ်ဒၣ် ပဝဲဒူၣ်ဖိထၢဖိလီၤ. ပအိၣ်ဒီးပမိၢ်ပပၢ်လၢအမ့ၢ်ပတၢ်အိၣ်ဖှိၣ်သရၣ်, ပအိၣ်စ့ၢ်ကီးဒီးပဒီပုၢ်ဒီဝဲၢ်လၢအမ့ၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, တနံၤညါအံၤ ပကဘၣ်အဲၣ်လိာ်ကွံလိာ်သကိးပသး, ပကဘၣ်အဲၣ်လိာ်ကွံလိာ်သကိးပသး တဘၣ်ဆိကမိၣ်လၢ ပကမၤဃူမၤဖိး မၤမုာ်မၤခုၣ်ထီၣ်က့ၤပထံပကီၢ် လၢတၢ်အဒိၣ်အမုၢ်ဒ်တဂ့ၤ. တနံၤအံၤ ပကစးထီၣ်ဆိလၢခရံာ်တၢ်အိၣ်ဖှိၣ်အသးကံၢ်ပူၤ တဂၤဒီးတဂၤ ပကအိၣ်ဒီးတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး, ပမ့ၢ်အိၣ်ဒီးတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သးအဃိန့ၣ် တနံၤညါအံၤ တၢ်ဃူတၢ်ဖိး တန့ၢ်စရာအကြောင်းန့ၣ်တအိၣ်ဘၣ်. အဆိုပဘၣ်ပာ်သူၣ်ပာ်သးက့ၤ လၢတၢ်အဲၣ်အဂ့ၢ်အကျိၤန့ၣ်လီၤ. ခံဘီတဘီ, ခံဘီတဘီန့ၣ် တနံၤအံၤတၢ်လၢခရံာ်ဖိအဟံၣ်ဃီစံးတၢ်န့ၣ် ကဘၣ်မ့ၢ်ဝဲဒၣ် ဒူၣ်ဖိထၢဖိလၢမၤယွၤအတၢ်မၤန့ၣ်လီၤ. Serve the Lord. ကဘၣ်မ့ၢ်ဒူၣ်ဖိထၢဖိလၢမၤယွၤအတၢ်မၤန့ၣ်လီၤ. လံာ်ထါစံးထီၣ်ပတြၢၤ 100 ဆၢဖိ 2 န့ၣ် မၤယွၤအတၢ်ဒီးတၢ်သးခု, ဟဲဆူအိၣ်ဒီးတၢ်သးဝံၣ်တက့ၢ်. ပကဘၣ်မ့ၢ်ပှၤသ့ၣ်တဖၣ်လၢမၤယွၤအတၢ်လီၤ. လံာ်ယိၤၡူအပူၤပာ်ဖျါဝဲဒၣ် ပဘၣ်ဃုထၢတၢ်, တနံၤညါအံၤပဘၣ်ဃုထၢတၢ်အိၣ်မျိုးမျိုးလီၤ. ဃုထၢလၢတနံၤညါအံၤ ပကမၤသကိးတၢ်မနုၤလဲၣ်. မ့မ့ၢ် ယၤဒီးယပှၤဟံၣ်ဖိ, ပကမၤယွၤအတၢ်လီၤန့ၣ်, တနံၤညါအံၤ မ်ကမ့ၢ်ဝဲဒၣ်ပဝဲကိးဂၤဒဲး ပတၢ်အၢၣ်လီၤအီလီၤ လၢကစၢ်ယွၤအမဲာ်ညါ, လၢပကမၤကစၢ်ယွၤအတၢ်မၤ လၢပတၢ်အိၣ်မူ တုၤလီၤလၢတၢ်လၢတၢ်ပှဲၤတစုအဂီၢ်န့ၣ်တက့ၢ်. စီၤအၤဘြၤဟၣ် တၢ်ထူးတၢ်တီၤသ့ၣ်တဖၣ်အိၣ်ဒီးအါမး, တၢ်ဘူၣ်အီၣ်ဘူၣ်အီသ့ၣ်တဖၣ်အိၣ်ဒီးအအိၣ်, ဒီးမ့ၢ်ပှၤတဂၤ လၢပမ့ၢ်ဘၣ်တဲလၢထူးဝဲတီၤဝဲစ့ၢ်ကီးသ့လီၤ. ဘၣ်ဆၣ် တနံၤအံၤတုၤမ့ၢ် နၢ်ဟူဝဲဒၣ်ကစၢ်ယွၤကတိၤတၢ်ဒီး နၢ်ဟူဝဲဒၣ်ကစၢ်ယွၤအတၢ်ကိးအီၤ, ဒီးတုၤမ့ၢ်အသ့ၣ်ညါဝဲလၢကစၢ်ယွၤအိၣ်ဒီးတၢ်တိာ်လံလၢအဝဲအဂီၢ်န့ၣ်, တနံၤညါအံၤ စီၤအၤဘြၤဟၣ် အဝဲဒၣ်ပာ်တ့ၢ်ကွံာ်အတၢ်ခဲလၢာ်, ဒီးစးထီၣ်မၤဝဲဒၣ်ကစၢ်ယွၤအတၢ်မၤ, serve the Lord. အဝဲဆၢဟ့ၣ်လီၤအသးလၢကစၢ်ယွၤအဂီၢ်လၢလၢပှဲၤပှဲၤန့ၣ်လီၤ. ဒီးတၢ်လၢစီၤအၤဘြၤဟၣ်အတၢ်အိၣ်မူ ပထံၣ်ဖျါတၢ်လီၤဆီတမံၤန့ၣ်မ့ၢ်ဒၣ် အဝဲဒၣ်အတၢ်နာ်လီၤ. အဝဲဒၣ်အတၢ်နာ်. တနံၤညါအံၤ ပက serve ပကမၤသကိးကစၢ်ယွၤအတၢ် ခီဖျိလၢတၢ်နာ်ပကစၢ်ယွၤလီၤတံၢ်လီၤဆဲး. တနံၤညါအံၤ ပှၤတဲမး တၢ်နာ်န့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး တုၤပအိၣ်ဒီးတၢ်နာ် ထဲသိးဒီးတဘၣ်ချံဖိဒၣ်လဲာ်န့ၣ် တနံၤညါအံၤတၢ်ကဲထီၣ်လိၣ်ထီၣ်အသးသ့ဝဲဒၣ်န့ၣ်လီၤ. အဃိဒီး serve ပကမၤသကိးကစၢ်ယွၤအတၢ်မၤ, ပကမၤသကိးကစၢ်ယွၤအတၢ်မၤလၢတၢ်သူၣ်ခုသးခု ခီဖျိလၢပနာ်ပကစၢ်ယွၤလၢမ့ၢ်ကစၢ်လၢအိၣ်ဒီးအစိကမီၤ, အိၣ်ဒီးကျဲ, အိၣ်ဒီးတၢ်တိာ်, အိၣ်ဒီး ပကတဲလၢတၢ်သ့တၢ်လၢာ် လၢကဆီၣ်သခူထီၣ်ပတၢ်အိၣ်မူ လၢကဆှၢပှၤလၢပတၢ်လဲၤဆူညါ, ဒီးပကမၤသကိးကစၢ်ယွၤအတၢ်မၤန့ၣ်တက့ၢ်. ပကမၤသကိးကစၢ်ယွၤအတၢ်မၤအဂီၢ်န့ၣ် ပဝဲသ့ၣ်တဖၣ်ပတဒ်သိးလိာ်သးဘၣ်. ပှၤတနီၤနီၤခီၣ်ဖူး, ပှၤတနီၤနီၤခီၣ်ထီ, ပှၤတနီၤနီၤဘီၣ်, ပှၤတနီၤနီၤဃဲၤ, ပှၤတနီၤနီၤသးဝံၣ်တၢ်ကသ့, ပှၤတနီၤနီၤသးဝံၣ်တၢ်တသ့ဘၣ်. တဂၤဒီးတဂၤတဒ်သိးလိာ်သးဘၣ်. မၤက ပဆ့ၣ်နီၤလၢသရၣ်ဒိၣ်ကပၤဒီး ပတဲဝဲဒၣ်သရၣ်ဒိၣ်ကဘၣ်ကွဲးတၢ်သးဝံၣ်တယုၢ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 ် ပှဲၤယုၢ်ညါလဲၣ်. ယတဲ ယကွဲးတၢ်သးဝံၣ်မ့ၢ်ဘၣ်ဒီး ယကကွဲးစဲးကီးသရၣ်ဒိၣ်နီၤ, မ့ၢ်ဂ့ၢ်ဒ်လဲၣ် ကဘၣ်ကွဲးတၢ်သးဝံၣ်အါကံ, ဘၣ်ဆၣ်လဲၣ် တဘၣ်ဘၣ် တသ့ဘၣ်. မ့ၢ်ဂ့ၢ်ဒ်လဲၣ် ပတၢ်လၢ်တဒ်သိးလိာ်အသးဘၣ်, ပ talent သ့ၣ်တဖၣ်တဒ်သိးလိာ်အသးဘၣ်, ပ style သ့ၣ်တဖၣ်တဒ်သိးလိာ်အသးဘၣ်အဃိ ပမၤစၢၤလိာ်ပသးလၢတၢ်ခဲလၢာ်ခဲဆ့တသ့တန့ၢ်ဘၣ်. ဘၣ်ဆၣ် တနံၤညါအံၤလၢတၢ်မၤသကိးတၢ် လၢတၢ်မၤကစၢ်ယွၤအတၢ်မၤဒ်န့ၣ် တဂၤလၢအနၢၤဖိ, တဂၤလၢအနၢၤဖိ, တဂၤလၢအနၢၤဖိဒၣ်ဝဲန့ၣ် ပမၤဒီးပမူသကိးသ့ဝဲဒၣ်န့ၣ်လီၤ. အအံၤမ့ၢ်ဝဲဒၣ် ခရံာ်ဖိ အဟံၣ်ဃီ တၢ်မ့ၢ်တၢ်အကျါတမံၤစ့ၢ်ကီးန့ၣ်လီၤ. မ့မ့ၢ်လၢပမ့ၢ်တသူဘၣ် ပတၢ်ဟ့ၣ် ပတၢ်လၢ်ဖိသ့ၣ်တဖၣ် လၢကစၢ်ယွၤဟ့ၣ်ပှၤဒ်န့ၣ် အအံၤပတၢ်အိၣ်မူမ့ၢ်ဒၣ် တၢ်ပဆါလီၤ, တၢ်ခီလီလီၤ. အဃိဒီးပှၤထူးပျၢၤထူး Cristiano Ronaldo တဲဝဲဒၣ် A talent without work is nothing. နအိၣ်ဒီး talent ထဲလဲၣ်ထဲလဲၣ် နတၢ်မၤမ့ၢ်တအိၣ်န့ၣ် တၢ်ပဆါလီၤ, တၢ်ကလီလီၤ. တနံၤအံၤကစၢ်ဟ့ၣ်ပှၤတၢ်လၢ်ဖိသ့ၣ်တဖၣ်လၢပကမူ ဒီးမၤအတၢ်အဂီၢ်န့ၣ်လီၤ. တၢ်သၢဘီတဘီဒီးအကတၢၢ်တဘီလီၤ. ဟံၣ်ဖိဃီဖိ ခရံာ်ဖိဟံၣ်ဃီစံးတၢ်န့ၣ် ကဘၣ်မ့ၢ်ဝဲဒၣ်ဟံၣ်ဃီလၢအပာ်ဖျါထီၣ် ကစၢ်ယွၤအလၤကပီၤန့ၣ်လီၤ. ကဘၣ်မ့ၢ်ဟံၣ်ဃီလၢပာ်ဖျါထီၣ် ကစၢ်ယွၤအလၤကပီၤန့ၣ်လီၤ. တနံၤညါအံၤ ပဝဲဒၣ် generally ပမၤတၢ်သ့န့ၣ် အိၣ်ဝဲဒၣ်သၢမံၤ, တၢတမံၤန့ၣ် ပဖးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ဝဲဒၣ်, ခံခါတခါန့ၣ် ပဘါထုကဖၣ်ဒၣ်ဝဲ, ပဘါထုကဖၣ်ပနီၢ်ကစၢ်ဒၣ်ဝဲသ့ဝဲဒၣ်, သၢဘီတဘီန့ၣ် ပစံးဘျုးကစၢ်ယွၤသ့ဝဲဒၣ်န့ၣ်လီၤ. အဃိဒီး တနံၤညါအံၤ ပှၤတဂၤဘၣ်တဂၤစုာ်စုာ် လၢခရံာ်တၢ်အိၣ်ဖှိၣ်အသးကံၢ်ပူၤအံၤ, တနံၤညါအံၤ ပမ့ၢ်ဖးကစၢ်ယွၤအကလုၢ်ကထါ, ပမ့ၢ်အိၣ်ဒီးတၢ်ထုကဖၣ်, တၢ်ကတိၤတၢ်ဒီးကစၢ်ယွၤထီဘိတဘိယူၢ်ဃီ, မ့ၢ်အဂ့ၢ်ဒ်လဲၣ်န့ၣ် ကစၢ်ယွၤန့ၣ် အဝဲဒၣ်ခိးကနၣ်ဝဲဒၣ် ပကကိးထီၣ်အီၤ, ကစၢ်ယွၤန့ၣ် ခိးကနၣ်ဝဲဒၣ် ပကဘါထုကဖၣ်တၢ်ဆူအအိၣ် အဃိသတးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒ်အံၤ, တုၤလီၤလၢဆၢကတီၢ်ခဲအံၤဒၣ်လဲာ် သုတဘါထုကဖၣ်ဒံးတၢ်ဘၣ်, သုတဃ့ဒံးတၢ်လၢယအိၣ်ဘၣ်. တနံၤအံၤပဘၣ်ဘါ ပဘၣ်ဃ့ ဘါထုကဖၣ်ဆူကစၢ်ယွၤ, ဒီးတၢ်သၢခါတခါန့ၣ် စံးဘျုးကစၢ်ယွၤ, ပစံးဘျုးကစၢ်ယွၤသ့ကိးဂၤဒဲးလီၤ. တနံၤအံၤပှၤလၢအမၤဘျုးပှၤ, ပှၤလၢအဟ့ၣ်ပှၤတၢ်, ပစံးဘျုးအီၤသ့မးသ့, ယစံးဘျုးနၤလၢယသးဒီတဖျၢၣ်ညါ, ဖဲယဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါန့ၣ် နမ့ၢ်ပှၤလၢအမၤစၢၤယၤ, နယူာ်ဃီၤနစုအတၢ်အံၤအဃိသတး လၢသးဒီဖျၢၣ်ညါစံးဘျုးနၤလီၤ. ပစံးဘျုးအီၤသ့, တနံၤအံၤကစၢ်ယွၤလၢအအဲၣ်ပှၤ, ကစၢ်ယွၤလၢအဟ့ၣ်လီၤပှၤအဖိခွါထဲတဂၤလၢအပှ့ၤက့ၤပှၤ လၢအသွံၣ်စီဆှံ, ကစၢ်လၢအအဲၣ်ပှၤလၢတၢ်အဲၣ်အထူအယိာ်, မိၢ်ပှၢ်လၢတၢ်ဘျုးတၢ်ဖှိၣ်, ကစၢ်ယွၤလၢအမ့ၢ်ကစၢ်လၢအဲၣ်ဆိပှၤ, တနံၤညါအံၤ အဘျုးမ့ၢ်အိၣ်လၢပဖီခိၣ်ထဲထဲအံၤန့ၣ် ပစံးဘျုးအီၤ တသ့ဒ်န့ၣ်တမ့ၢ်ဒံးဘၣ်. ဘၣ်သ့ၣ်သ့ၣ် ပကသးပ့ၤနီၣ်စံးဘျုးအီၤဧါ. မ့တမ့ၢ်ဘၣ်သ့ၣ်သ့ၣ် တနံၤအံၤပတပာ်သူၣ်ပာ်သးက့ၤလၢတၢ်စံးဘျုးပကစၢ်ယွၤ ကအိၣ်မျိုးမျိုးလီၤ. အဃိဒီး တနံၤအံၤပကပာ်သူၣ်ပာ်သးက့ၤ လၢတၢ်စံးဘျုးကစၢ်ယွၤ, လၢတၢ်ဘါထုကဖၣ်, တၢ်လၢတနံၤဘၣ်တနံၤ တၢ်အိၣ်မူ, ဒီးပကပာ်သူၣ်ပာ်သးက့ၤလၢတၢ်ဖးကစၢ်အကလုၢ်ကထါ ဘၣ်သ့ၣ်သ့ၣ် ပှၤတနီၤနီၤ ခီဖျိလၢမဲာ်ချံအတၢ်ကီတၢ်ခဲအဃိဒီး ဖး ကစၢ်အကလုၢ်ကထါတသ့ကအိၣ်, ဘၣ်သ့ၣ်သ့ၣ်ခီဖျိလၢပှၤတနီၤနီၤ ခီဖျိလၢ ကညီကျိာ် လၢတမၤလိဘၣ်ဝဲလီၤတံၢ်လီၤဆဲးအဃိဒီး ဖးဝဲတသ့တန့ၢ်သ့ၣ်တဖၣ်ကအိၣ်. ဘၣ်ဆၣ်တနံၤညါအံၤ ပအိၣ်ဒီး ပခိၣ်ပနၢ် ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢအဝဲသ့ၣ်အတၢ်ဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါတၢ်မ့ၢ်တၢ်တီ တၢ်စံးတၢ်ကတိၤသ့ၣ်တဖၣ်အံၤ ပမ့ၢ်ကနၣ်ထံအီၤလီၤတံၢ်လီၤဆဲးလၢတၢ်အိၣ်မူထွဲန့ၣ် အအံၤမ့ၢ်ဒၣ် ပဖးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီစ့ၢ်ကီးန့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ် လၢအဒုးသ့ၣ်နီၣ်ထီၣ်က့ၤပှၤဒ်န့ၣ်မ့ၢ်ဒၣ် ခရံာ်ဖိအဟံၣ်အဃီလီၤ. တၢ်ဂ့ၢ်ဖိအိၣ်ဒၣ်သၢမီလီၤ. တၢတမီန့ၣ် ခရံာ်ဖိအဟံၣ်အဃီ တုၤမ့ၢ်ပတဲလံန့ၣ် ကဘၣ်ဖျါဝဲဒၣ် အဝဲ signature န့ၣ်မ့ၢ်ဝဲဒၣ် တၢ်အဲၣ်လီၤ. ခံခါတခါ ခရံာ်ဖိအဟံၣ်အဃီ အ signature ကဘၣ်မ့ၢ်ဝဲဒၣ် တၢ်မၤသကိးကစၢ်ယွၤအတၢ်မၤလီၤ. သၢမီတဘီန့ၣ် တၢ်လၢခရံာ်ဖိ ဟံၣ်အဃီ အဒူၣ်ဖိထၢဖိသ့ၣ်တဖၣ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢ အပာ်ဖျါထီၣ်ဝဲဒၣ် ကစၢ်ယွၤအလၤကပီၤ ခီဖျိလၢတၢ်အိၣ်မူ တၢ်ရ့ဒီးကစၢ်ယွၤဒီးတၢ်ဟးဆှဲး တၢ်အၢတၢ်သီအက့ၢ်အဂီၤအကျုၢ်ကျုၢ်မျိုးမျိုးသ့ၣ်တဖၣ် လၢတၢ်အိၣ်မူအပူၤန့ၣ်လီၤ. ပှၤသူၣ်ထီၣ်ဟံၣ် ကအိၣ်ဝဲဒၣ်အါဂၤလီၤ. ဘၣ်ဆၣ်တနံၤညါအံၤ ပှၤလၢအသူၣ်ထီၣ်တၢ်ခဲလၢာ်ခဲဆ့ စးထီၣ်လၢအဒိၣ်ကတၢၢ်တုၤလီၤလၢအဆံးကတၢၢ် ပှၤလၢအကတဲာ်ကတီၤန့ၢ်ပှၤတၢ်န့ၣ်မ့ၢ်ဒၣ် ယွၤလၢပဘါအီၤတဂၤအံၤန့ၣ်လီၤ. ကစၢ်ကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ဒီးလီၤလီၤဆီဆီ ကစၢ်ယွၤကဆိၣ်ဂ့ၤဘၣ် ပဝဲၢ်မုၢ် သရၣ်မုၣ်မူဒါလၢတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးကချုးန့ၢ်ဘၣ်ဒံးအဝီတဖၣ်အဝီ အဝီတဖၣ်အဝီ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.